လီၤ. အဝဲအံၤလၢ ယသးအိၣ် တဲမး ပဝဲခဲလၢာ်မး လၢပ application ဖိတခါလၢ အလီၢ် ကဲဘျုးဘၣ် လၢပသူအီၤကန့ၢ် အါတက့ၢ်န့ၣ်န့ၣ် ပှၤကညီတၢ်ထါသးဝံၣ်န့ၣ် လၢ iOS လၢ iPhone version, Apple version န့ၣ်မၤသး ကၢ်တစဲးမး အခဲအံၤ ယအဲၣ်ဒိး ဒုးသ့ၣ်ညါ တံၤသကိး မိၢ်ပၢ်သရၣ်သမါလၢ အသူ iOS Apple phone သ့ၣ်တဖၣ်မး ဒ်သိး ပသူ Karen ကညီစီၤကျိာ်ထါသးဝံၣ်ကန့ၢ်မးနီၤ. မ့မ့ၢ်လၢ Android version ဒီး ယတၢ်အိၣ်န့ၣ် ဘၣ်ဆၣ်လၢ iPhone ပူၤဒီးတအိၣ်ဒံးဘၣ် အခဲအံၤန့ၣ် ယမၤန့ၢ်လံာ်တခါ ခဲအံၤပထံၣ်လီၤနီၤ လၢတၢ်ဖးလၢအကတၢၢ် ကျိၤတကျိၤန့ၣ် Karen Hymn မးနီၤ အဝဲန့ၣ်အိၣ်လီၤ. အဃိသတးဒီးန့ၣ် အဝဲန့ၣ် ပကိးထီၣ်နီၤ ကိးထီၣ်ဒီး ပမ့ၢ် ထါသးဝံၣ်နီၣ်ဂံၢ် 1 ဒီး အဝဲနီၣ်ဂံၢ် 1 ထွဲလီၤ ဖျါထီၣ်, နီၣ်ဂံၢ် 2 ဒီး နီၣ်ဂံၢ် 2 ဖျါထီၣ်, နီၣ်ဂံၢ် 3 နီၣ်ဂံၢ် 3 ဖျါထီၣ်, နီၣ်ဂံၢ် 80 ဒီး နီၣ်ဂံၢ် 80 ဖျါထီၣ်, နီၣ်ဂံၢ် 90 ဒီး 90 လီၤ, 90 ဒီး 90 ဖျါထီၣ်မး, 230, wait, sorry, 230 ဒီး 230 ဖျါထီၣ်ဒ်အံၤမးနီၤ. အဃိသတးဒီး အဝဲကဲဘျုးလၢ ကဲဘျုးဝဲလီၤမးနီၤ. အဃိသတး ယ video ဝဲဖျါလၢ ယကပာ်လီၤ link ဝဲန့ၣ်န့ၣ် ပှၤလၢအဲၣ်ဒိး ဃု ပှၤလၢအဲၣ်ဒိး download န့ၣ် လဲၤဆူ link န့ၣ်သ့လီၤမးနီၤ. မ့တမ့ၢ် ပကကွၢ်ဃုကွၢ်လၢ ပကကွၢ်ဃုကွၢ်လၢ Apple ပူၤ လၢ iTunes လၢ Apple Store ပူၤနီၤ. Karen, K A R E N န့ၣ်တန့ၢ်ဒုး ယကမၤကွၢ်မးနီၤ, ဖျါတဖျါ ယကမၤကွၢ်နီၤ. Okay, အဝဲနီၤ, အဝဲဘၣ်ဟ့ၣ်တိၢ်နီၤ. Hymns of praise, Karen hymn, hymn of Karenni, Karen for Karen Bible, Holy Bible, Karen English, Karen, Karen, it's called Karen Bible, Karen Library. No. Hold on. Okay. ယတထံၣ်ဘၣ်နီၤ. Hymn book ဝဲဒၣ်ကီၤလၤကီၤ လၢပှၤကညီကျိာ်န့ၣ် Christian hymn အါတက့ၢ်တအိၣ်ဘၣ်, တအိၣ်ဘၣ်နီၤ. လၢ iOS version, iOS version န့ၣ် အါတက့ၢ်တနါစိၤထံၣ်ဘၣ်နီၤ. တမံၤတမံၤအခဲန့ၣ်အိၣ်ဒုးအိၣ် ဘၣ်ဆၣ်လၢ iOS version န့ၣ် တမ့ၢ် free ဘၣ်, ဘၣ်ဟ့ၣ်စ့မးနီၤ, န့ၣ် 2.99 dollar မးနီၤ. အဃိသတးဒီး ဆိကမိၣ်သး ပှၤလၢအဲၣ်ဒိး download သ့ၣ်တဖၣ် ယကဟ့ၣ်လီၤ link, ယကပာ်ဃာ် link ဖဲ YouTube video အဖီလာ်, ဒီးယမ့ၢ် share လၢ Facebook လၢ Facebook အ link န့ၣ် ယက Facebook တခါန့ၣ်မး အခိၣ်တီပူၤယကဟ့ၣ်ဃာ်ဘၣ်နီၤ, နုာ်လီၤဖဲန့ၣ်သ့လီၤနီၤ, နုာ်လီၤကွၢ်သ့လီၤနီၤ. အဃိသတး ဒ်သိးကကဲဘျုးလၢပှၤခဲလၢာ်အဂီၢ်လီၤမးနီၤ. တၢ်ဘျုး, ယွၤဆိၣ်ဂ့ၤ.